ဆိန့ၣ် ဆၢဂ့ၤဆၢဝါလိာ်သး, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, ဒီးတၢ်ဆၢကတီၢ်လၢအဂ့ၤကိးဂၤဒဲးန့ၣ်တက့ၢ်. ဒီးဆိစ့ၢ်ကီးန့ၣ်လီၤ, စံးဘျုးစံးဖှိၣ်ဘၣ်ကစၢ်ယွၤဒိၣ်မးလၢစိၤဆၢပှၤလၢမုၢ်နံၤမုၢ်သီသ့ၣ်တဖၣ် တသီဘၣ်တသီ, ဒီးပစးထီၣ်ဘၣ်မုၢ်နံၤ လၢပတၢ်ရ့လိာ်သးဒီးကစၢ်ယွၤ, ပအိၣ်ဒီးတၢ်ဘူၣ်ထီၣ်ဘါယွၤ, ဒီးပဟံးန့ၢ်သးအတၢ်ဂံၢ်တၢ်ဘါဒ်အံၤအဃိစ့ၢ်ကီးန့ၣ်လီၤ. ဒီးတဂီၤညါအံၤန့ၣ် တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ် မ့ၢ်ဒၣ် အဲၣ်ဒိးဒုးသ့ၣ်နီၣ်ထီၣ် ဒီးဟ့ၣ်ဂံၢ်ဟ့ၣ်ဘါတၢ်ဂ့ၢ်န့ၣ်မ့ၢ်ဝဲဒၣ် တၢ်လဲၤခီဖျိမၤနၢၤတုၤအိၣ်ပဖီတၢၢ်, ပဝဲသ့ၣ်တဖၣ်န့ၣ် ပတၢ်ပညိၣ်ကအိၣ်ကိးဂၤဒဲးလီၤ. ဒီးဒ်န့ၣ်အသိး ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်စ့ၢ်ကီး ပအိၣ်ဒီးပတၢ်ပညိၣ်သ့ၣ်တဖၣ် ဒ်သိးပကတုၤအိၣ်ဆူမူခိၣ်ဘီမုၢ်အဂီၢ်စ့ၢ်ကီးန့ၣ်လီၤ. ဒီးအဃိသတးန့ၣ် ပဝဲသ့ၣ်တဖၣ်လၢပတၢ်အိၣ်မူအပူၤန့ၣ် ပဝဲကိးဂၤန့ၣ်န့ၣ် ပသ့ၣ်ညါ ကစၢ်ယွၤန့ၣ် စိာ်ဆှၢပှၤလၢပတၢ်အိၣ်မူအပူၤ, လၢပဂံၢ်ထီၣ်ဘါထီၣ်တလၢာ်လၢအမၤဂ့ၤပှၤသ့ၣ်တဖၣ်. အဃိသတးန့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်လီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢ သ့ၣ်ညါဆၢကစၢ်ယွၤအဘျုး, ဒီးသ့ၣ်ညါ စံးဘျုးစံးထီၣ်ပတြၢၤက့ၤကစၢ်ယွၤ, ဒီးဒ်န့ၣ်အသိးလီၤ ပကဘၣ်မူကဒီးလဲၤကဒီးဆူမဲာ်ညါလၢကစၢ်ယွၤကတဲာ်ကတီၤန့ၢ်ပှၤကျဲအပူၤ တၢ်အိၣ်မူဆူမဲာ်ညါခီအပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် လၢကိးနံၤဒဲးပတၢ်အိၣ်မူပတၢ်လဲၤအပူၤန့ၣ် ဒ်ပမ့ၢ်ပှၤဟီၣ်ခိၣ်ဖိလီၤ ပတၢ်ဂံၢ်စၢ်ဘါစၢ်အိၣ်, ဒီးအဃိသတးန့ၣ်န့ၣ် အလီၢ်အိၣ်လၢပကဘၣ်ဟ့ၣ်ဂံၢ်ဟ့ၣ်ဘါလီၤပသးလီၤ. လၢတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤအပူၤန့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါလီၤပသးလၢနီၢ်ခိနီၢ်သးခံမံၤခံကထြၢလၢာ်န့ၣ်လီၤ. ပမ့ၢ်ကွၢ်လၢနီၢ်ခိ ပတဲလၢတၢ်ဂံၢ်တၢ်စၢ်ဘါစၢ်အိၣ်ဝဲဒၣ်, တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်, ဒီးနီၢ်ခိတကပၤအံၤန့ၣ်န့ၣ် ပဝဲသ့ၣ်တဖၣ်န့ၣ် ကစၢ်ယွၤဟ့ၣ်ဃာ်ပှၤတၢ်သ့ၣ်ညါတၢ်သးဆး, ဒီးဒ်န့ၣ်အသိး တၢ်ကူၣ်ဘၣ်ကူၣ်သ့, ဒီးလၢပမ့ၢ်အိၣ်မူသးဆး ဒိကနၣ်တၢ်ဒ်တၢ်သိၣ်တၢ်သီအိၣ်အသိးဒ်န့ၣ် ပကအိၣ်ဒီးနီၢ်ခိတၢ်ဂံၢ်တၢ်ဘါလီၤ. ဒီးဒ်န့ၣ်အသိးလၢနီၢ်သးတကပၤလီၤဆီဒၣ်တၢ် နီၢ်သးတကပၤအဂီၢ်န့ၣ်န့ၣ် လိၣ်စ့ၢ်ကီးဒ်သိးမ့ၢ်ကတဲလီၤ, တဘျီတခီၣ်ဒ်န့ၣ် ခီဖျိလၢပမ့ၢ်ပှၤဟီၣ်ခိၣ်ဖိ ပအိၣ်မူလၢဟီၣ်ခိၣ်တဘ့ၣ်အံၤအပူၤအဃိသတးန့ၣ်န့ၣ် တၢ်ကွဲန့ၢ်လွဲန့ၢ်ပှၤ, တၢ်လ့ပစီကဘၣ်ပှၤအဃိသတးန့ၣ် ပလိၣ်ဘၣ်နီၢ်သးအဂံၢ်ဘါတလီၢ်လီၢ်တလီၢ်လီၢ်န့ၣ်လီၤ. အဃိသတးန့ၣ် ဆၢကတီၢ်နၣ်ရံၣ်ခဲအံၤ ယအဲၣ်ဒိးဟ့ၣ်ခီဟ့ၣ်နီၤ ဒုးသ့ၣ်နီၣ် ဒုးဟ့ၣ်ဂံၢ်ဟ့ၣ်ဘါ ဒ်သိးပကအိၣ်ဒီးနီၢ်သးအဂံၢ်ဘါ ခီဖျိလၢစီၤဒၤဝံးအတၢ်အိၣ်မူ လၢဘၣ်တၢ်ကွဲးအီၤလၢလံာ်စီဆှံပူၤ လၢအဝဲအတၢ်လဲၤထံၣ်လိာ်သးဒီး လဲၤဒုးစီၤကၤလံယၤအဂ့ၢ်အပူၤန့ၣ် ပကဟံးန့ၢ်သးတၢ်ဂံၢ်တၢ်ဘါဖဲန့ၣ်န့ၣ်လီၤ. တၢ်တၢတခါအံၤန့ၣ် တၢ်လဲၤခီဖျိမၤနၢၤတၢ်တြီမၤတံာ်တာ်ဖးဒိၣ် ဒ်သိးပကတုၤအိၣ်ပဖီတၢၢ်, conquering giants to fulfill your dream. အဝဲဒ်သိး လဲၤခီဖျိဘၣ်ပဝဲကိးဂၤဒဲးန့ၣ်လီၤ. ပမ့ၢ်ကွၢ်စီၤဒၤဝံးအတၢ်အိၣ်မူအပူၤန့ၣ် တချုးလၢအဝဲလဲၤကွၢ်ဆၢၣ်မဲာ် လဲၤဒုးဘၣ်တၢ်ဒီးစီၤကၤလံယၤန့ၣ် တချုးဖဲန့ၣ်အခါန့ၣ်န့ၣ် အဝဲလၢအတၢ်အိၣ်မူတၢ်လဲၤခီဖျိန့ၣ် ဒုးတ့ၢ်တၢ်ဒီး တၢ်လၢအကီအခဲဖးဒိၣ်သ့ၣ်တဖၣ် အိၣ်ဝဲဒၣ် တၢ်လၢအဂံၢ်ဆူၣ်ဘါဆူၣ်ဖးဒိၣ်လၢအဝဲအသးပူၤသ့ၣ်တဖၣ်န့ၣ် အဝဲလဲၤခီဖျိတ့ၢ်ဝဲ တၢ်ဝဲန့ၣ်ဝံၤမးဒီး သ့ၣ်ညါဘၣ်လၢ လဲၤကွၢ်ဆၢၣ်မဲာ် ဒီးလဲၤဒုးမၤနၢၤဝဲဒၣ်စီၤကၤလံယၤန့ၣ် ပကထံၣ်ဘၣ်လီၤ. ဘၣ်ဆၣ်ဖဲအံၤတၢ်လၢတဲလၢအဝဲလဲၤခီဖျိဒုးနၢၤ မၤနၢၤတ့ၢ်တၢ်ဖးဒိၣ်န့ၣ် တမ့ၢ် ယတဲလၢအမ့ၢ်ပှၤကညီဘၣ်. ဘၣ်ဆၣ် ဘၣ်တၢ်ထိၣ်သတြီၤဒ်သိးတၢ်ဖးဒိၣ်ဒ်စီၤကၤလံယၤအသိးန့ၣ်လီၤ. သ့ၣ်ညါဘၣ်လၢအဝဲလဲၤခီဖျိမၤနၢၤတ့ၢ်ဝဲဒၣ် ပဝဲဒ်အမ့ၢ်ပှၤဟီၣ်ခိၣ်ဖိတဖၣ်အသိးနာ်က့ ဒ်စီၤဒၤဝံးလဲၤခီဖျိတ့ၢ်အသိးန့ၣ် ပလဲၤခီဖျိဘၣ်ပဝဲကိးဂၤဒဲးန့ၣ်လီၤ. လၢပတၢ်ကီတၢ်ခဲအိၣ်လၢပသးပူၤသ့ၣ်တဖၣ်အပူၤန့ၣ်န့ၣ် ပလဲၤခီဖျိဘၣ်ပဝဲကိးဂၤဒဲးန့ၣ်လီၤ. တၢ်ကွၢ်ဆၢၣ်မဲာ်အိၣ်လၢနီၢ်ခိနီၢ်သးခံမံၤခံကထြၢလၢအပူၤဘၣ်ဆၣ် တၢ်ကွၢ်ဆၢၣ်မဲာ်လၢအဂံၢ်ဆူၣ်ဘါဆူၣ်လၢပသးပူၤတခါအံၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢ ပတဘၣ်ဆိကမိၣ်ဆံးအီၤဘၣ်. ပတဘၣ်ဆိကမိၣ်ဆံးအီၤဘၣ်, ပတဘၣ်ပာ်လၢအမ့ၢ်တၢ်နီတမံၤဘၣ်. တၢ်လဲၤခီဖျိ တၢ်ကီတၢ်ခဲဖးဒိၣ်အံၤန့ၣ် ပဘၣ်သ့ၣ်ညါလၢအမ့ၢ်တၢ်လၢအဒိၣ်အမုၢ်, ဒီးမ့ၢ်တၢ်လၢအလီၤပျံၤ, ဒီးမ့ၢ်တၢ်လၢအမၤဟးဂီၤပဝဲသ့ၣ်တဖၣ် ပတၢ်အိၣ်မူသ့ဝဲဒၣ်န့ၣ် အဝဲပကဘၣ်ပာ်သူၣ်ပာ်သး ဝံၤဒီး တၢ်လၢပကွၢ်ဆၢၣ်မဲာ်တၢ်ဖးဒိၣ် တၢ်လၢအဂံၢ်ဆူၣ်ဖးဒိၣ်အံၤန့ၣ် မ့ၢ်စ့ၢ်ကီးတၢ်လၢအမၤယံၤပှၤဒီး ပဖီတၢၣ်လၢကစၢ်ယွၤ ကတဲာ်ကတီၤန့ၢ်ပှၤ ပကတူၢ်အိၣ်အီၤန့ၣ် မ့ၢ်တၢ်လၢအမၤယံၤပှၤလီၤ. အဃိသတးန့ၣ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. တၢ်တၢတခါန့ၣ် အဝဲန့ၣ်မ့ၢ်ဝဲဒၣ် The first gain in facing your dream is delay. Delay. အခီပညီန့ၣ် တၢ်လၢဘၣ်ကွၢ်ဆၢၣ်မဲာ်တၢတခါန့ၣ်မ့ၢ်ဝဲဒၣ် delay န့ၣ် အခီပညီန့ၣ် တၢ်စဲၤခံ မ့မ့ၢ်တမ့ၢ်ဒီး ယံာ်ဝဲဒၣ်မး တၢ်ဒ်န့ၣ်စ့ၢ်မ့ၢ်န့ၣ် ပကလဲၤကွၢ်ဆၢၣ်မဲာ်ကအိၣ်ဝဲဒၣ်. ပမ့ၢ်ကွၢ်က့ၤ တၢ်လၢဖီတၢၣ် ပန်းတိုင်တခါန့ၣ် ပှၤလဲၤတုၤအိၣ်တဘျီဃီန့ၣ် ပသ့ၣ်ညါဘၣ်လၢတအိၣ်ဝဲနီတခါဘၣ်. ပမ့ၢ်ကွၢ်တၢ်အဒိဒီးတၢ်ဂဲၤလိာ်ကွဲ အဝဲဖီတၢၣ်အိၣ် ပကလဲၤတုၤအဂီၢ် ပကလဲၤတုၤလၢပဖီတၢၣ်တခါန့ၣ်အဂီၢ်န့ၣ် ပကဘၣ်အိၣ်ဒီး တၢ်ဟ့ၣ်လီၤသး ပကဘၣ်ဂုာ်ကျဲးစၢး ပကဘၣ်ဟ့ၣ်တၢ်ဆၢကတီၢ်အါမး တၢ်ပသ့ၣ်ညါဘၣ်. ဒီးပမ့ၢ်ကွၢ်ဒ်သိးလၢတၢ်ဖံးတၢ်မၤတခါလၢ ပအဲၣ်ဒိးကဲထီၣ်ဒ်န့ၣ် ပအဲၣ်ဒိးမၤတၢ်န့ၣ် ကတုၤအိၣ်အဂီၢ်စ့ၢ်ကီးန့ၣ် ပကဘၣ်ဟ့ၣ်တၢ်ဆၢကတီၢ် ဒီးပကဘၣ်ကျဲးစၢးဝဲဒၣ်လီၤ. ပမ့ၢ်ကျဲးစၢးမးဒီး ပကတုၤလၢပဖီတၢၣ်ဝဲန့ၣ်လီၤ. ဒီးဒ်န့ၣ်အသိးလီၤ ပကထံၣ်ဘၣ်လၢ ကစၢ်ယွၤန့ၣ် ပတဲလၢကတဲာ်ကတီၤန့ၢ်ပှၤတၢ် ပညိၣ်တၢ်လၢပဂီၢ်လီၤ. ပညိၣ်န့ၢ်ပှၤတၢ် တ့လီၤပှၤတနံၤညါအံၤ ပညိၣ်တၢ်တနံၤညါအံၤ ဒီးခါမ့ၢ်စ့ၢ်န့ၣ် ဒုးကဲထီၣ်ဝဲတဘျီဃီန့ၣ် အဝဲစ့ၢ်ကီးပတထံၣ်လၢ ကစၢ်ယွၤဒုးကဲထီၣ်တဘျီဃီန့ၣ် အိၣ်ဝဲဒၣ်န့ၣ် ပတထံၣ်ဘၣ်လၢ ပဖီတၢၣ်န့ၣ် ဒုးအိၣ်ထီၣ်န့ၢ်ပှၤတဘျီဃီန့ၣ် တအိၣ်ဘၣ်. အဃိန့ၣ် ပဘၣ်သ့ၣ်ညါလၢတၢ်အံၤအဃိန့ၣ် ပဖီတၢၣ်ကတုၤအဂီၢ်န့ၣ် တဘျီတခီၣ်န့ၣ် ကယံာ်ဝဲဒၣ်အနံၤတဖၣ်အနံၣ်န့ၣ်အိၣ်ဝဲဒၣ်အါမး ခီဖျိလၢပကဘၣ်ဂုာ်ကျဲးစၢး ပကဘၣ်ဟ့ၣ်တၢ်ဆၢကတီၢ်အဃိ ဒီးလၢတၢ်အံၤအဃိန့ၣ် တချုးပဖီတၢၣ်န့ၣ် ပကသ့ၣ်ညါဘၣ်လၢ တၢ်ဆၢကတီၢ်အိၣ်ဝဲတခါ ဒ်သိးမ့ၢ်ကတဲ ယံာ်ဝဲဒၣ်အနံၣ်တဖၣ်အနံၣ်အဃိသတးန့ၣ်န့ၣ် တချုးလၢပတုၤအိၣ်ပဖီတၢၣ်န့ၣ် တၢ်ဆၢကတီၢ်န့ၣ် ပကဘၣ်လဲၤခီဖျိဝဲဒၣ်အိၣ်အါမး လၢတၢ်လဲၤခီဖျိတၢ်ဆၢကတီၢ်ဒ်အံၤအပူၤန့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်အိၣ်ခိးစူၤသး ပကဘၣ်ဝံသးစူၤတၢ်လီၤ. ပကဘၣ်အိၣ်ခိးတၢ်လီၤ. ဝံၤတဲတဲ ပကဘၣ်ကျဲးစၢးတၢ်လီၤ. အဝဲန့ၣ်ပကဘၣ်သ့ၣ်ညါ လၢတချုးလၢပတုၤအိၣ်ပဖီတၢၣ် တချုးလၢပအိၣ်မုာ်အိၣ်ခုၣ်ဘၣ်အဆၢကတီၢ်န့ၣ် ပဝဲသ့ၣ်တဖၣ်ပကဘၣ်ထဲးဂံၢ်ထဲးဘါန့ၣ် ဒီးလၢတၢ်ဆၢကတီၢ်တခါအပူၤန့ၣ်လီၤ. ပမ့ၢ်ကွၢ်က့ၤ ဒ်သိးမ့ၢ်ကတဲစီၤဒၤဝံး အဝဲ ဝံၡမူၤအ့လးဖှူအီၤဝံၤန့ၣ် ပကသ့ၣ်ညါဘၣ်လၢ အဝဲစ့ၢ်ကီးတကဲထီၣ်ဘၣ်စီၤပၤတဘျီဃီဘၣ်. လၢဝံဖှူအီၤဝံၤအလီၢ်ခံန့ၣ် ဝံတဲအီၤ ဝံတဲအီၤ တဲအီၤလၢ တချုးနကဲဒံးစီၤပၤဒံးနီၤ ပမ့ၢ်တဲလၢပကျိာ်န့ၣ် နကဘၣ်ကွၢ်ဆၢၣ်မဲာ်အကီတၢ်ခဲ လၢအခီပညီအိၣ်မ့ၢ်ဂ့ၤ အခီပညီတအိၣ်ဂ့ၤ ကအိၣ်ဝဲဒၣ်လီၤ. ဘၣ်ဆၣ်န့ၣ်နီၤ နကဘၣ်ဒိကနၣ်တူၢ်လိာ်ဒၣ်ကစၢ်ယွၤအကလုၢ်ထီဘိလီၤ. ဝံတဲဃာ်အီၤဒ်န့ၣ် အဃိသတးန့ၣ်န့ၣ်နီၤ ပကထံၣ်ဘၣ်စီၤဒၤဝံးအနီၢ်ကစၢ်ဒၣ်ဝဲစ့ၢ်ကီး တချုးလၢအကဲထီၣ်စီၤပၤဒံးအဆၢကတီၢ်န့ၣ် ပကသ့ၣ်ညါဘၣ်လၢ အဝဲန့ၣ်အိၣ်ခိးယွၤအတၢ်အၢၣ်လီၤလၢအတီ ဒ်သိးကလၢပှဲၤထီၣ်အဆၢကတီၢ်န့ၣ် ပကသ့ၣ်ညါဘၣ်လၢအဝဲစ့ၢ်ကီးကမၤလိနၢ်ပၢၢ်ဝဲဒၣ်လၢ ထီဘိန့ၣ် ကဘၣ်နာ်ဝဲဒၣ်ကစၢ်ယွၤန့ၣ် ကဆိၣ်ဂ့ၤအီၤ, ကဘၣ်နာ်ဝဲဒၣ်ကစၢ်ယွၤအစိကမီၤလၢအတၢ်အိၣ်မူပူၤ လၢပအိၣ်ခိးတၢ်အဆၢကတီၢ်န့ၣ် ပကဘၣ်အိၣ်ဒီးတၢ်နာ်. အဃိသတးန့ၣ် ပမ့ၢ်ကွၢ်ဆၢၣ်မဲာ်ဘၣ်ဒီး လၢပတၢ်အိၣ်မူအပူၤ ပကတုၤအိၣ်ပဖီတၢၣ်အဂီၢ်န့ၣ် တၢ်မၤယံာ်မၤနီၢ်ပှၤကအိၣ် delay တၢ်အိၣ်သးဒ်န့ၣ်န့ၣ် ပဝဲသ့ၣ်တဖၣ် ပကကွၢ်ဆၢၣ်မဲာ်ကိးဂၤဒဲးန့ၣ်လီၤ. လၢတၢ်ကွၢ်ဆၢၣ်မဲာ်ဒ်အံၤအပူၤန့ၣ် ပကဘၣ်မ့ၢ်ပှၤလၢထီဘိနာ်ယွၤ, သန့ၤသးလၢယွၤ, ဒီးအိၣ်မူဒိကနၣ်ကစၢ်ယွၤလီၤ. အဆၢကတီၢ်မ့ၢ်ဘၣ်ဒီး ကစၢ်ယွၤန့ၣ် ကကျဲၤတၢ်လၢပဂီၢ်အဂ့ၤကတၢၢ်လီၤ. ဒီးတၢ်ခံခါတခါအံၤန့ၣ် တၢ်ကွၢ်ဆၢၣ်မဲာ်ဖးဒိၣ်လၢပသးပူၤဝဲန့ၣ် မ့ၢ်တၢ်မနုၤလဲၣ်န့ၣ် discouragement အဝဲန့ၣ်မ့ၢ်ဝဲဒၣ်တၢ်သးဟးဂီၤ, တၢ်သးဟးဂီၤန့ၣ်လီၤ. ပကထံၣ်ဘၣ်လၢ စီၤကၤလံယၤ, ပမ့ၢ်ကွၢ်န့ၣ် တၢ်လၢစီၤကၤလံယၤန့ၣ် ပကသ့ၣ်ညါဘၣ်လၢ ဒိၣ်စိဃာ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်. အဃိသတးန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ပျံၤအီၤ, လၢတၢ်ကနီကစူၣ်အပူၤန့ၣ် ပျံၤဘၣ်အီၤဖးဒိၣ်ညါန့ၣ်လီၤ. အဃိသတးန့ၣ် ပသ့ၣ်ညါဘၣ်ဖဲအံၤစ့ၢ်ကီးန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ကအိၣ်ဒီးတၢ်သးဟးဂီၤလီၤ. ဒီးဒ်န့ၣ်အသိးန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် လၢအဝဲသ့ၣ်အသးပူၤန့ၣ်န့ၣ် အသးအဂံၢ်ထံးန့ၣ် အိၣ်ဒၣ်လဲာ် တၢ်လၢစီၤကၤလံယၤန့ၣ် ပမ့ၢ်လဲၤကွၢ်ဆၢၣ်မဲာ်အီၤ ပမ့ၢ်လဲၤဒုးအီၤန့ၣ် ပကရှုံးလီၤ. တမ့ၢ်လၢပကနၢၤအီၤဘၣ်. တၢ်ဝဲအံၤစ့ၢ်ကီးအိၣ်လၢဃၣ်လၢအဝဲသ့ၣ်သးပူၤသးန့ၣ် အဝဲသ့ၣ်အိၣ်ဒီး တၢ်သးဟးဂီၤန့ၣ်လီၤ. ဒ်အံၤအသိးလီၤ. ပမ့ၢ်က့ၤထိၣ်သတြီၤကွၢ်လၢ ပတၢ်အိၣ်မူအတၢ်လဲၤပူၤန့ၣ် ပကကွၢ်ဆၢၣ်မဲာ်ဘၣ်ဒီးပှၤလၢ ထီဘိန့ၣ်ကတဲပှၤ နမၤတၢ်အံၤန့ၣ် ကဲထီၣ်တသ့ဘၣ်, တမ့ၢ်လၢနကမၤန့ၢ်တၢ်ဘၣ်, နမၤန့ၢ်တၢ်တသ့ဘၣ်, တၢ်ဒ်အံၤသ့ၣ်တဖၣ်န့ၣ် ပှၤတဲပှၤကအိၣ်နီၤ. အဃိသတးန့ၣ် ခီဖျိလၢပှၤတဲပှၤဒ်အံၤအဃိသတးန့ၣ် ပကတုၤအိၣ်ပဖီတၢၣ်အဂီၢ်န့ၣ်နီၤ, ကဲထီၣ်လၢ တၢ်တဟ့ၣ်ဂံၢ်ဟ့ၣ်ဘါပှၤအမဲာ်ညါန့ၣ် မၤသးဟးဂီၤပှၤအိၣ်ဝဲဒၣ်န့ၣ်လီၤ. တၢ်သးက့ၣ်သးကါ negative view ဒ်သ့ၣ်တဖၣ်အိၣ်ဝဲဒၣ်အဃိန့ၣ် တၢ်သးဟးဂီၤသ့ၣ်တဖၣ် တုၤအိၣ်လၢပတၢ်အိၣ်မူပူၤအိၣ်ဝဲဒၣ်န့ၣ်လီၤ. အဃိန့ၣ် ပတၢ်အိၣ်မူပူၤန့ၣ်နီၤ ပဝဲသ့ၣ်တဖၣ်န့ၣ် ပကလိၣ်ဘၣ်ပှၤလၢကဟ့ၣ်ဂံၢ်ဟ့ၣ်ဘါပှၤ ဆီၣ်ထွဲပှၤ, ဒ်န့ၣ်အသိးပကလိၣ်ဘၣ်ပှၤလၢအအိၣ်ဒီးတၢ်ထံၣ်လၢအကပီၤတကပၤ, ဒ်သိးမတၤလဲၣ် ဒ်သိးစီၤဒၤဝံးနာ်ယွၤ, သန့ၤသးလၢယွၤ, ပှၤဒ်န့ၣ်အသိးသ့ၣ်တဖၣ်န့ၣ် ပဝဲသ့ၣ်တဖၣ်ပလိၣ်ဘၣ်, ဒ်န့ၣ်အသိးပနီၢ်ကစၢ်ဒၣ်ဝဲစ့ၢ်ကီး ပကဘၣ်မ့ၢ်ပှၤလၢအနာ်ယွၤ, သန့ၤသးလၢယွၤန့ၣ် ပတၢ်ဟးဂီၤအံၤဒ်န့ၣ် တမ့ၢ်လၢကတုၤအိၣ်ပှၤဘၣ်. ဒီးတၢ်သၢခါတခါအံၤန့ၣ် မ့ၢ်ဝဲဒၣ် disapproval, disapproval အဝဲန့ၣ် တၢ်တဘၣ်သူၣ်ဘၣ်သးပှၤဘၣ်. တၢ်တဘၣ်သူၣ်ဘၣ်သးပှၤ တၢ်သၢခါခါန့ၣ် ပကသ့ၣ်ညါလီၤနီၤ စီၤဒၤဝံး လၢအဝဲသးကလဲၤကွၢ်ဆၢၣ်မဲာ်ဒီး စီၤကၤလံယၤခါန့ၣ် အဝဲၢ်တဘၣ်အသးဘၣ်. ပမ့ၢ်ဘၣ်တဲန့ၣ် အဝဲၢ်တဘၣ်သူၣ်ဘၣ်သးဘၣ် အဝဲၢ်တြီလီၤ. တၢ်တဲအီၤနီၤ ပမ့ၢ်ကွၢ်တၢ်ဒိအံၤစ့ၢ်ကီးန့ၣ်နီၤ ပမ့ၢ်ကွၢ်လၢ ပတၢ်အိၣ်မူပူၤန့ၣ် ပကကွၢ်ဆၢၣ်မဲာ်ဒီး ဘၣ်ဒီးပှၤလၢ တဟ့ၣ်ပှၤတၢ်ပျဲ တဘၣ်အသး ဒ်သိးပကအိၣ်မူဒ်ကစၢ်ယွၤအတၢ်ဘၣ်သး ကအိၣ်ဝဲဒၣ်အါမး, တၢ်လ့ပစီကအိၣ်ဝဲဒၣ် ဒ်လဲၣ်န့ၣ် ပှၤကဆိကမိၣ်ကမၣ်ပှၤဒီးကအိၣ်, ပှၤတထံၣ်ဂ့ၤပှၤဒီးကအိၣ်, ပှၤဒုၣ်ဒွဲၣ်စံးအၢပှၤလၢပတၢ်အိၣ်မူပူၤန့ၣ် ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒ်န့ၣ် ဖဲအံၤန့ၣ်န့ၣ် ပကဘၣ်ပလီၢ်ပသးလၢ ပဆၢတဲာ်လီၤပသးဒ် ပမ့ၢ် ဒ်ပမ့ၢ်ပှၤခရံာ်ဖိမ့ၢ်နီၤ, ပဆၢတဲာ်လီၤပသးလၢပကမ့ၢ်ကစၢ်ယွၤအဖိအလံၤနီၢ်နီၢ်အသိးန့ၣ် ပကဘၣ်ကျဲးစၢးဟးဆှဲးတၢ်သ့ၣ်တဖၣ်, ပကဘၣ်မၤနၢၤတၢ်လ့ပစီလၢဟဲဘၣ်ပှၤသ့ၣ်တဖၣ်, ဒီးအလီၢ်အိၣ်ဒၣ်လီၤလၢပကဘၣ်ခါထီၣ်ပခိးခါ လိၤလိၤဘျၢဘျၢလီၤ. ပကဘၣ်ထွဲထီၣ်ပခိးခါ လိၤလိၤဘျၢဘျၢလၢအမ့ၢ်အဘၣ်ကစၢ်ယွၤအသးန့ၣ်လီၤ. ဒ်စီၤဒၤဝံးဆၢတဲာ်လီၤအသးလီၤ. အဝဲပာ်လီၤအသးလၢကလဲၤဒုးစီၤကၤလံယၤလီၤ. အဝဲလၢတၢ်အဂ့ၤတပၤ. အဃိသတးန့ၣ်န့ၣ် လၢတၢ်တပာ်သူၣ်ပာ်သးအပူၤန့ၣ် ပှၤတသဘီတူာ်တၢ်အပူၤ, ပှၤတဘၣ်သူၣ်ဘၣ်သးတၢ်လၢပတၢ်အိၣ်မူအပူၤ ပတၢ်ကွၢ်ဆၢၣ်မဲာ်အပူၤန့ၣ် ပကဘၣ်ဆိကမိၣ်ဒီးဆၢတဲာ်လၢ ပှၤကညီအတၢ်ထံၣ်ဒီးကစၢ်ယွၤအတၢ်ထံၣ်န့ၣ် မ့ၢ်တၢ်လၢအဂ့ၤဖဲလဲၣ်တခါလဲၣ်. လၢတၢ်တဘၣ်သူၣ်ဘၣ်သးပှၤအပူၤန့ၣ် ပဝဲသ့ၣ်တဖၣ် ပကဘၣ်ဆၢတဲာ်ဝဲဒၣ်န့ၣ်လီၤ. ပှၤကညီအတၢ်ထံၣ်ဒီးယွၤအတၢ်ထံၣ်န့ၣ် မ့ၢ်ဘၣ်ဖဲလဲၣ်တခါလဲၣ်ဒီး ပကဘၣ်ဃုထၢအဂ့ၤကတၢၢ်န့ၣ်လီၤ. ဒီးတၢ်လွံၢ်ခါတခါအံၤန့ၣ် မ့ၢ်ဝဲဒၣ် doubt နီၤ, တၢ်သးဒ့ဒီ, တၢ်သးဒ့ဒီ လၢပကဘၣ်ကွၢ်ဆၢၣ်မဲာ်တၢ်ဖးဒိၣ်လၢပသးပူၤန့ၣ်, စီၤပီလူး ပကသ့ၣ်ညါဘၣ်, စီၤပၤစီၤစီလူး, စီၤပၤစီၤစီလူး ပကသ့ၣ်ညါဘၣ် မ့ၢ်စီၤပၤတဂၤလၢ ဘၣ်ဒုးတၢ်အါမး, ဒီးဒ်န့ၣ်အသိးန့ၣ် မ့ၢ်ပှၤတဂၤလၢသ့ၣ်ညါနၢ်ပၢၢ်တၢ်ဒုးတၢ်ယၤအဂ့ၢ် ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ အဝဲတဲဝဲဒၣ်စီၤဒၤဝံး ဖဲလၢစီၤဒၤဝံးသးကလဲၤကွၢ်ဆၢၣ်မဲာ်ဒီးစီၤကၤလံယၤအခါန့ၣ် တဲဝဲဒၣ်လၢ စံးဝဲဒၣ်လၢ မ့ၢ်ပှၤအပျုၢ်တဂၤ. အဝဲအံၤန့ၣ် ပကသ့ၣ်ညါဘၣ်လၢ ပှၤလၢအသ့ၣ်ညါတၢ်ဒုးအဂ့ၢ်ဖးဒိၣ်တဂၤအံၤန့ၣ် အိၣ်ဒီးတၢ်သးဒ့ဒီ, အိၣ်ဒီးတၢ်သးဒ့ဒီ, ဒ်အံၤအသိးလီၤ. ပဝဲသ့ၣ်တဖၣ်လၢပတၢ်အိၣ်မူအပူၤန့ၣ် ပတၢ်အိၣ်မူအတၢ်လဲၤအပူၤန့ၣ် ပကကွၢ်ဆၢၣ်မဲာ်ဘၣ်ဒီး ပှၤကူၣ်ဘၣ်ကူၣ်သ့, ဒီးဒ်န့ၣ်အသိးပှၤလၢ ပှၤသ့ပှၤဘၣ်သ့ၣ်တဖၣ် ကတြီပှၤ, ကတြီပှၤတၢ်လၢပသးမၤသ့ၣ်တဖၣ်, အဝဲသ့ၣ်တြီပှၤ, မၤသးဒ်တၢ်သးဒ့ဒီအိၣ်လၢပဝဲသ့ၣ်တဖၣ်ပဖီခိၣ်, ဒီးပကကွၢ်ဆၢၣ်မဲာ်ဘၣ်ဒီး တၢ်သးဒ့ဒီန့ၣ်လီၤ. ခီဖျိလၢပှၤတြီပှၤဒ်အဃိသတးန့ၣ် ပဝဲစ့ၢ်ကီးန့ၣ် ပကအိၣ်ဒီးတၢ်သးဒ့ဒီန့ၣ်လီၤ. ဘၣ်ဆၣ်န့ၣ်နီၤ ပကဘၣ်ပာ်သူၣ်ပာ်သးဖဲတခါန့ၣ် တၢ်လၢပှၤကူၣ်ဘၣ်ကူၣ်သ့ ပှၤသ့ပှၤဘၣ်သ့ၣ်တဖၣ်စ့ၢ်ကီးန့ၣ် တမ့ၢ်ပှၤလၢ ထီဘိန့ၣ်ဘၣ်စ့ၢ်ကီးဘၣ်. ထီဘိန့ၣ်တမ့ၢ်ပှၤလၢအဘၣ်စ့ၢ်ကီးကီးဘၣ်. အဝဲန့ၣ်ပကဘၣ်ပာ်သူၣ်ပာ်သးနီၤ. ပမ့ၢ်ပာ်ပတၢ်နာ်လၢကစၢ်ယွၤအပူၤ ထီဘိ လၢကစၢ်ယွၤန့ၣ် ကမၤလၢပှဲၤပတၢ်ပညိၣ်ပဖီတၢၣ်န့ၣ် တမ့ၢ်လၢပဝဲသ့ၣ်တဖၣ် ပကအိၣ်က့ၤဒီးတၢ်သးဒ့ဒီလၢၤဘၣ်. တၢ်ဟဲလ့ပစီပှၤကွဲန့ၢ်လွဲန့ၢ်ပှၤစ့ၢ်ကီး တမ့ၢ်ကအိၣ်လၢၤဘၣ်. ပတၢ်ကွၢ်ဆၢၣ်မဲာ်လၢပသးပူၤလၢအမ့ၢ်ဝဲဒၣ်တၢ်သးဒ့ဒီအပူၤန့ၣ် အလီၢ်အိၣ်လၢ ပကဘၣ်ပာ်ပတၢ်နာ်လၢကစၢ်ယွၤန့ၣ် ထီဘိန့ၣ်ကမၤလၢပှဲၤပတၢ်ပညိၣ်လီၤ. အဃိသတးန့ၣ် တၢ်ကွၢ်ဆၢၣ်မဲာ်အဂံၢ်ဆူၣ်ဘါဆူၣ်လၢအအိၣ်လၢပသးပူၤ ဒ်စီၤဒၤဝံးအသိးလီၤ. ပသးပူၤစ့ၢ်ကီးကအိၣ်ဝဲဒၣ်လီၤ. လၢအမ့ၢ်ဝဲဒၣ် ပဘၣ်အိၣ်ခိးတၢ်ယံာ်, တၢ်မၤယံာ်မၤနီၢ် delay, တၢ်သးဟးဂီၤ, ဒီးဒ်န့ၣ်အသိးန့ၣ် တၢ်တဘၣ်သူၣ်ဘၣ်သးပှၤဒီးတၢ်သးဒ့ဒီသ့ၣ်တဖၣ်န့ၣ် မ့ၢ်တၢ်လၢပတပာ်သူၣ်ပာ်သးလီၤ. မ့ၢ်တၢ်လၢအဆံးကိာ်ဖိလီၤ. ဘၣ်ဆၣ်န့ၣ် မ့ၢ်တၢ်လၢအမၤဟးဂီၤပနီၢ်ခိ ပနီၢ်သးအတၢ်ဒိၣ်ထီၣ်အဂီၢ်န့ၣ် အဝဲအံၤန့ၣ် တၢ်သ့ၣ်တဖၣ်ဆံး ဘၣ်ဆၣ်သနာ်က့ ပကဘၣ်ပာ်သူၣ်ပာ်သးအီၤ, ဒီး အလီၢ်အိၣ်လၢပကဘၣ်သူၣ်ထီၣ်ဘှီထီၣ်က့ၤ ဒီးမၤလိမၤဘၣ်က့ၤ ပဝဲသ့ၣ်တဖၣ် ပတၢ်အိၣ်မူသကဲးပဝးလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအပူၤ ဒီးပကဘၣ်သန့ၤသးလၢကစၢ်ယွၤန့ၣ်လီၤ. 1 ၡမူၤအ့လးအဆၢဒိၣ် 17 အဆၢဖိ 47 န့ၣ်တဲဝဲဒၣ်, ကယဲၢ်တၢ်အိၣ်ဖှိၣ်အံၤခဲလၢာ် ကသ့ၣ်ညါဝဲလၢယွၤတအုၣ်က့ၤခီၣ်က့ၤဘၣ်တၢ်ဒီးဘှီဒီးနးဘၣ်. အဂ့ၢ်ဒ်အံၤ, တၢ်ဒုးတၢ်အံၤမ့ၢ်ယွၤအတၢ်လီၤ. ဒီးကဟ့ၣ်လီၤသုလၢပစုပူၤလီၤ. အဃိသတးန့ၣ် ပနၢ်ပၢၢ်နီၤ, တမ့ၢ်ထဲပဝဲသ့ၣ်တဖၣ် ပကဘၣ်ဒုးတၢ်လၢ ဘှီဒီးနးဘၣ်, လၢ တၢ်ဘှီဒီးနးဘၣ်မ့ၢ်နီၤ, လၢပကဘၣ်ဟံးထီၣ်ဖီၣ်ထီၣ်တၢ်လၢ ပှၤမၤအီၤဘၣ်နီၤ. ခီဖျိယွၤအသးစီဆှံမၤတၢ်လၢပပူၤန့ၣ် ပတၢ်ပာ်သူၣ်ပာ်သးအဆံးသ့ၣ်တဖၣ်အံၤဒၣ်လဲာ်န့ၣ် ပကဘၣ်ပာ်သူၣ်ပာ်သးဒီး ပကဘၣ်ဘှီက့ၤအီၤဒီး ပဝဲသ့ၣ်တဖၣ်န့ၣ် ပကမၤနၢၤတၢ်ဒီးပတုာ်အိၣ်ပဖီတၢၣ်ပဝဲကသ့န့ၣ်လီၤ. ဒီးတၢ်နီၤဖးခံခါတခါအံၤန့ၣ် ကစၢ်ယွၤန့ၣ်အဲၣ်ဒိးဝဲဒၣ်လၢအဖိအလံၤသ့ၣ်တဖၣ်ကအိၣ်ဒီးတၢ်နာ်လၢအဆူၣ် ဒီးတၢ်မုၢ်လၢ်ဖီတၢၣ်လၢအဂ့ၤတဖၣ်န့ၣ်လီၤ. လၢတၢ်အံၤအဃိန့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ဂုာ်ကျဲးစၢးမၤနၢၤတၢ်ကီတၢ်ခဲ တၢ်လၢကမၤတံာ်တာ်ပှၤနီၤ, တၢ်လၢကမၤဆံးလီၤစှၤလီၤပတၢ်အိၣ်မူ လၢနီၢ်ခိနီၢ်သးခံမံၤခံကထၢလၢာ်လီၤ. ဒီးပကဘၣ်စးထီၣ်မၤအီၤဒ်လဲၣ်, ဒ်သိးမ့ၢ်ကလၢတၢ်နီၤဖးတၢတခါအသိးန့ၣ်လီၤ. ပဝဲသ့ၣ်တဖၣ်န့ၣ် တၢ်အဆံးကိာ်ဖိလၢပသးပူၤ လၢအမ့ၢ်ဝဲဒၣ်တၢ်လၢပဘၣ်အိၣ်ခိးတၢ်ယံာ်သ့ၣ်တဖၣ်, တၢ်သးဟးဂီၤ, တၢ်တဘၣ်သူၣ်ဘၣ်သး, တၢ်သးဒ့ဒီသ့ၣ်တဖၣ်အံၤန့ၣ် တၢ်သ့ၣ်တဖၣ်အံၤန့ၣ် အလီၢ်အိၣ်လၢ ပဝဲသ့ၣ်တဖၣ် ပကဘၣ်မၤနၢၤဆိအီၤ ဝံၤမးဒီး ပကဘၣ်အိၣ်မူမၤထွဲဒံး ကျဲလွံၢ်ဘိ ယကပာ်ဖျါအါထီၣ်နီၤ. ကျဲလွံၢ်ဘိအံၤလၢ မ့ၢ်တၢ်လၢ ကစၢ်ယွၤအဲၣ်ဒိးဝဲဒၣ်လၢအဖိအလံၤသ့ၣ်တဖၣ် ပကအိၣ်ဒီးတၢ်နာ်လၢအဆူၣ်ဒီး တုၤအိၣ်ပဖီတၢၣ်လၢအဂ့ၤန့ၣ်လီၤ. တၢ်တၢတခါအံၤန့ၣ် ပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤမၤစၢၤတ့ၢ်ပှၤဒ်လဲၣ်. Remember how God helped you in the past. How God helped you in the past. မၤစၢၤတ့ၢ်ပှၤဒ်လဲၣ်. ထီဘိန့ၣ်ပကဘၣ်သ့ၣ်နီၣ်လီၤ. ပမ့ၢ်ကွၢ်လၢ 1 ၡမူၤအ့လး အဆၢဒိၣ် 17 အဆၢဖိ 37 န့ၣ်တဲဒၣ်, စီၤဒၤဝံးစံးဝဲဒၣ်, ယွၤလၢအမၤပူၤဖျဲးယၤဒီး ခ့ယုၢ်အစုဒီးတၢ်သူအစုန့ၣ် ကမၤပူၤဖျဲးယၤဒီး ပှၤပလ့ၡသးဖိတဂၤန့ၣ်အစုပူၤလီၤ. ပကထံၣ်ဘၣ်လၢအဝဲသ့ၣ်နီၣ်ဝဲဒၣ် လၢကစၢ်ယွၤမၤစၢၤတ့ၢ်အီၤ, ဒီးအတၢ်အိၣ်မူဆူမဲာ်ညါခီစ့ၢ်ကီး နာ်ဝဲလၢကစၢ်ယွၤကမၤစၢၤအီၤလီၤ. အဃိသတးန့ၣ်နီၤ ပဝဲသ့ၣ်တဖၣ်လၢပတၢ်အိၣ်မူပူၤ ပမ့ၢ်သ့ၣ်နီၣ် သ့ၣ်ညါဝံၤဒီး ပမ့ၢ်နၢ်ပၢၢ် ကစၢ်ယွၤအတၢ်ဆိၣ်ဂ့ၤပှၤ အတၢ်မၤစၢၤတ့ၢ်ပှၤလၢပတၢ်အိၣ်မူပူၤန့ၣ်နီၤ ပဝဲသ့ၣ်တဖၣ်န့ၣ် ပတၢ်နာ်စ့ၢ်ကီး ကဆူၣ်ထီၣ် လၢပတၢ်အိၣ်မူဆူမဲာ်ညါခီ ဒီးပကတုၤအိၣ်ပဖီတၢၣ်အဂ့ၤကတၢၢ်လီၤ. တၢ်ခံခါတခါအံၤန့ၣ် ကစၢ်ယွၤအတၢ်ဆိၣ်ဂ့ၤလၢနဒိးန့ၢ်ဘၣ်အီၤန့ၣ် ဆိးကါအီၤခဲကနံၣ်အံၤတက့ၢ်. လၢကလီကလီန့ၣ် use the tool God has given you in the present. ဆိးကါအီၤခဲကနံၣ်အံၤတက့ၢ်. ပကထံၣ်ဘၣ်လၢကစၢ်ယွၤဟ့ၣ်စီၤဒၤဝံးလၢကအိၣ်ဒီးတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. ဒီးပမ့ၢ်ကွၢ်ဖဲ 1 ၡမူၤအ့လး အဆၢဒိၣ် 17 ဒီး ပမ့ၢ်ဆဲးဖးကဒီး 38 တုၤလၢ 40 ဖဲန့ၣ်န့ၣ် ပကသ့ၣ်ညါဘၣ်လၢမ့ၢ်ဝဲဒၣ် အဝဲသးကလဲၤဒုးတၢ်အဃိသတးန့ၣ် ပှၤဟ့ၣ်လီၤလၢ တၢ်ဒုးသဟီၣ်သ့ၣ်တဖၣ်နီၤ ဒ်သိးထးသ့ၣ်တဖၣ် ကဘၣ်ကူထီၣ်ကၤထီၣ်ဝဲ ဒီးဖဲန့ၣ်န့ၣ် အဝဲတဲဝဲဒၣ်နီၤ တဲဝဲ တဲဘၣ်က့ၤအစီၤစီလူးလၢ ယလဲၤတၢ်ဒီးတၢ်အံၤတဖၣ်တသ့ဘၣ်. အဂ့ၢ်ဒ်အံၤ, တမၤကွၢ်ဒံးဘၣ်အီၤဘၣ်. စီၤဒၤဝံးဘ့ၣ်လီၤကွံာ်အီၤ, ဒီးဟံးန့ၢ်အနီၣ်ထိဘိလၢအစုပူၤဒီး ဟုးန့ၢ်လၢၢ်ဘျ့ယဲၢ်ဖျၢၣ်လၢထံလိာ်ပူၤ, ဒီးဒၢနုာ်ဝဲလၢပှၤကွၢ်သိအထၢၣ်လၢအအိၣ်ဒီးအီၤအပူၤလီၤ. ဒီးနီၣ်ဘျုးတၢ်အိၣ်လၢအစုပူၤဒီးသုးဘူးအသးဆူပှၤပလ့ၡသးဖိပူၤန့ၣ်လီၤ. ပမ့ၢ်ကွၢ်တၢ်အဒိအံၤဒီး ပဝဲသ့ၣ်တဖၣ်န့ၣ် လၢပတၢ်အိၣ်မူပတၢ်လဲၤခီဖျိပူၤ အခဲအံၤစ့ၢ်ကီးနီၤ ပထံပကီၢ်စ့ၢ်ကီးန့ၣ် ပဘၣ်အိၣ်ဆိးကတီၢ်လီၤ. ပဘၣ်ခိးလၢကၠိကအီၣ်ထီၣ်ဧါ, ပဘၣ်ခိးလၢတၢ်ဆၢကတီၢ်မ့ၢ်ဂ့ၤမးဒီး ပကမၤတၢ်တမံၤမံၤန့ၣ်လီၤ. အဃိသတးန့ၣ်န့ၣ် ပကအိၣ်ခိးတိၢ်စ့ တၢ်လၢအလိၣ်ဒီးပှၤ, ပကအိၣ်ခိးတၢ်ကူၣ်ဘၣ်ကူၣ်သ့ လၢပကမၤအီၤ ပကဟံးန့ၢ်အီၤ, ဒီးဒ်န့ၣ်အသိး ပကအိၣ်ခိးလၢတၢ်ရ့လိာ်ဘၣ်ထွဲ တၢ်တူၢ်လိာ်အသးမ့ၢ်ဂ့ၤမးအလီၢ်န့ၣ် လၢတၢ်သ့ၣ်တဖၣ်အံၤကဂ့ၤထီၣ် ပကအိၣ်ခိးအလီၢ်န့ၣ် ပကဂုာ်ကျဲးစၢးဒီး မၤနၢၤဒုးနၢၤပတၢ်ကီတၢ်ခဲလၢ ကစၢ်ယွၤဟ့ၣ်ပာ်စၢၤပှၤ တၢ်သ့ၣ်ညါ တၢ်ဂံၢ်တၢ်ဘါသ့ၣ်တဖၣ်အပူၤတက့ၢ်. ကစၢ်ယွၤန့ၣ်ဟ့ၣ်ဃာ်ပာ်ဝဲစ့ၢ်ကီး တလိၣ်လၢပအိၣ်ခိးဘၣ်. ပမ့ၢ်အိၣ်ခိးတၢ်ဆၢကတီၢ်လၢပတၢ်ကျဲးစၢးအဖီခိၣ်ဒုန့ၣ် အဲၣ်ဒိးတဲလၢတၢ်မၤနၢၤန့ၣ် ကစၢၢ်ခံဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ပကဘၣ်သူတၢ်လၢ်လၢကစၢ်ယွၤဟ့ၣ်ပှၤခဲကနံၣ်အံၤလီၤ. အဝဲအံၤစ့ၢ်ကီး မ့ၢ်ခီဖျိလၢပနာ်ကစၢ်ယွၤ လၢကစၢ်ယွၤဟ့ၣ်ဃာ်ပှၤတၢ်အဃိသတးန့ၣ် ပဝဲသ့ၣ်တဖၣ်န့ၣ် မ့ၢ်တၢ်လၢပအိၣ်ဒီးတၢ်နာ်လၢအဆူၣ် ဒီးပကတုၤအိၣ်ပဖီတၢၣ်အဂ့ၤကတၢၢ်န့ၣ်လီၤ. ဒီးတၢ်သၢခါတခါအံၤန့ၣ် ကွၢ်ကပာ်ကွံာ်တၢ်လၢအမၤတံာ်တာ်နၤ, ignore the dream buster, တၢ်လၢပဆိကမိၣ်ဃာ် တၢ်လၢအဟဲမၤတံာ်တာ်ပှၤသ့ၣ်တဖၣ်န့ၣ် ပကဘၣ်ပာ်ကပာ်ကွံာ်အီၤ, ပတဘၣ်ကယူးစၢ်အီၤဘၣ်, ignore န့ၣ်. အဃိသတးပကထံၣ်ဘၣ်လၢလံာ်စီဆှံပာ်ဖျါဝဲဒၣ် စီၤဒၤဝံးကွၢ်ဆၢၣ်မဲာ်ဝဲဒၣ် တၢ်လၢအဟဲမၤတံာ်တာ်အီၤလၢခံတဖၣ်, ပကထံၣ်ဘၣ်ဖျါလၢ 1 ၡမူၤအ့လး အဆၢဒိၣ် 30 အဆၢဖိ 6 န့ၣ် အဝဲထံၣ်ဘၣ်တၢ်ကီတၢ်ခဲမနုၤလဲၣ်န့ၣ် ဒီးစီၤဒၤဝံးန့ၣ် ဒီးစီၤဒၤဝံးဘၣ်တၢ်ကိၢ်တၢ်ဂီၤနးမးလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်သးကကွံာ်အီၤလၢလၢၢ်လီၤ. အဂ့ၢ်ဒ်အံၤ, ပှၤဂီၢ်မုၢ်ခဲလၢာ်အသးတမုာ်ဘၣ်, တဂၤလၢအဖိခွါတဖၣ်အဃိ, တဂၤလၢအဖိမုၣ်တဖၣ်အဃိစုာ်စုာ်လီၤ. မ့မ့ၢ်စီၤဒၤဝံး ပာ်ဆူၣ်အသးလၢယွၤအပူၤလီၤ. တၢ်ကိၢ်တၢ်ဂီၤအိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲတကယူးစၢ်အီၤဘၣ်. အဝဲပာ်ကပာ်ကွံာ်ဝဲဒီး အဝဲနာ်တၢ်လီၤ လၢကစၢ်ယွၤအအိၣ်န့ၣ်လီၤ. ပာ်ဆူၣ်အသးလၢကစၢ်ယွၤအအိၣ်န့ၣ်လီၤ. အဃိသတးန့ၣ် ပကဘၣ်သ့ၣ်ညါလီၤ တၢ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်န့ၣ် ဒုးအိၣ်ထီၣ်ပတၢ်ထံၣ်လၢအဂ့ၤ တကးဒံးဘၣ်, ဒုးထံၣ်ပှၤကစၢ်ယွၤအတၢ်ဒိၣ်တၢ်မုၢ်, ဒီးဒ်န့ၣ်အသိး ဒုးထံၣ်ပှၤကစၢ်ယွၤအတၢ်ကူၣ်ထီၣ်ဖးလီၤတၢ်လၢပဝဲသ့ၣ်တဖၣ်အဂီၢ်, ဒီးဒုးထံၣ်ပှၤကစၢ်ယွၤန့ၣ် ဒီသဒၢပှၤ ကဟုကယာ်ပှၤ, ဒီးပတၢ်နာ်ယွၤအစိကမီၤစ့ၢ်ကီးန့ၣ် ပကသ့ၣ်ညါဘၣ်လၢ အဂံၢ်စဲၤလီၤအသး ယိာ်ထီၣ် အါထီၣ်ဒိၣ်ထီၣ်ဝဲဒၣ်န့ၣ်လီၤ. အဝဲန့ၣ် ပမ့ၢ်ကွၢ်ကပာ်ကွံာ်တၢ်လၢဟဲဘၣ်ပှၤ, ဒီးပမ့ၢ်အိၣ်ဒၣ်လီၤလၢ ပမ့ၢ်နာ်ဒၣ်လီၤလၢကစၢ်ယွၤ, ပမ့ၢ်ပာ်ဆူၣ်ဘၣ်ထီၣ်ပသးလီၤလၢကစၢ်ယွၤအစုပူၤန့ၣ် တၢ်ထံၣ်ဒ်အံၤသ့ၣ်တဖၣ်န့ၣ် ပဝဲသ့ၣ်တဖၣ်ပကဒိးန့ၢ်ဘၣ်န့ၣ်လီၤ. တၢ်လွံၢ်ခါတခါန့ၣ် ပာ်ပတၢ်မုၢ်လၢ်လၢယွၤကမၤစၢၤပှၤခီဖျိအစိကမီၤလီၤ. Expect God to help you for His glory. ပကထံၣ်ဘၣ်လၢစီၤဒၤဝံး လဲၤတၢ်ဒုးအခါန့ၣ် တဲဝဲဒၣ်ဒ်အံၤလီၤ. ပမ့ၢ်ကွၢ်ဖဲ 1 ၡမူၤအ့လးအဆၢဒိၣ် 17 အဆၢဖိ 45, 46 န့ၣ်, 45, 46 န့ၣ် ပကထံၣ်ဘၣ်န့ၣ်လီၤ. ဒီးစီၤဒၤဝံးစံးဘၣ်ပှၤဖလ့ၡသးဖိဒီး, နဟဲဆူယအိၣ်ဒီးဘီဒီးနးဒီးဘီဒီးကတီၤလီၤ. မ့မ့ၢ်ယဲဒၣ်အံၤ ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်အယွၤအမံၤ, အံၣ်စရ့လးအပှၤသုးမုၢ်ဂီၢ်မုၢ်အကစၢ်လၢနမၤတရီတပါအီၤလီၤ. ပမ့ၢ်ကွၢ်လၢအဖီလာ်တစဲးန့ၣ် တဲဝဲဒၣ် ဒ်သိးပှၤဟီၣ်ခိၣ်ဖိခဲလၢာ်ကသ့ၣ်ညါလၢကစၢ်တဂၤအိၣ်ဝဲလၢအံၣ်စရ့လးအကျါလီၤ. အဝဲအံၤန့ၣ် ပကသ့ၣ်ညါဘၣ် အဝဲပာ်တၢ်မုၢ်လၢ်လၢကစၢ်ယွၤအစုပူၤ, အဃိသတးန့ၣ်န့ၣ် အဝဲလဲၤဝဲဒၣ်လၢတၢ်သူၣ်ဒူသးဒူအပူၤ, ဒီးဖဲအံၤန့ၣ် ပကသ့ၣ်ညါဘၣ်လၢ ပာ်ဖျါဝဲဒၣ်ကစၢ်ယွၤမ့ၢ်ကစၢ်ဒ်လဲၣ်တဂၤလဲၣ်. ဒီးပမ့ၢ်ကွၢ်တၢ်အဒိ, ပမ့ၢ်ကွၢ်တၢ်အဒိန့ၣ် သရၣ်ဖးဒိၣ် Rick Warren န့ၣ် အဝဲအုၣ်အသးဒီးတဲဝဲဒၣ် လၢတၢ်လဲၤခီဖျိအပူၤန့ၣ် ဖဲလၢသးသးစၢ်ဒံးအခါန့ၣ် သးတၢ်အိၣ်မူန့ၣ် သးပာ်လီၤပသးပညိၣ်သး ဒ်သိးသးကလဲၤဆူ ကစၢ်ယွၤတိာ်ပာ်တၢ်လၢသးဂီၢ်အသိးအခါန့ၣ်န့ၣ် တဲဒၣ်သးဘၣ်ဃ့တၢ် ဒီးသန့ၤသးလၢကစၢ်ယွၤအအိၣ်လီၤ. သးတီၤလီၤလ့ၣ်ခိၣ်လၢ California အကစၢၢ်အကျါတၢ်လီၢ်တတီၤ, ဘျီဒ်န့ၣ် သးဃ့ထုကဖၣ်ဒ်အံၤလီၤ. ကစၢ်ယွၤဧၢ, ယတမ့ၢ်ပှၤလၢအခိၣ်နူာ်ဂ့ၤဘၣ်, ဒ်န့ၣ်အသိး ယတမ့ၢ်ပှၤလၢအဖျဲးဘၣ်, ယတမ့ၢ်ပှၤလၢအဖျိးစိ အိၣ်ဒီးတၢ်ကူၣ်ဘၣ်ကူၣ်သ့ဘၣ်. ဘၣ်ဆၣ်န့ၣ် ယနာ်နၤအဃိသတးန့ၣ် လၢယတၢ်လဲၤကျဲဝဲအံၤအပူၤန့ၣ် ယမ့ၢ်ကွၢ်ဆၢၣ်မဲာ်ဘၣ်ဒီးတၢ်အိၣ်သးအအၢကတၢၢ်ဒၣ်လဲာ်န့ၣ် လၢယဆိကမိၣ်မ့ၢ်တဘၣ်လၢ တၢ်ကွၢ်ဆၢၣ်မဲာ်အပူၤန့ၣ် ယကနာ်နၤဒီးယကမၤယဲလီၤ. လၢခံန့ၣ် တဲ ပကထံၣ်ဘၣ်လၢအဝဲကွဲးဖျါဒၣ်သးတၢ်အိၣ်မူန့ၣ် ကဲထီၣ်တၢ်အိၣ်မူလၢအလီၤလးမးလီၤ. သးစံၣ်တဲၤတဲလီၤဘၣ်တၢ်လၢပှၤအါဂၤ, ပှၤလၢအကလီၢ်အကကွဲၢ်သ့ၣ်တဖၣ်အမဲာ်ညါ တနွံဘၣ်တနွံန့ၣ်လီၤ. သး ဘၣ်တၢ်ဒိးသူလီၤသးသးအံၤန့ၣ် ခီဖျိလၢကစၢ်ယွၤအတၢ်ဆိၣ်ဂ့ၤ ယွၤအလၤကပီၤအဃိန့ၣ်လီၤ. အဃိသတးန့ၣ် ကစၢ်ယွၤန့ၣ် မတၤမတၤ ပဝဲကိးဂၤဒဲးစုာ်စုာ်န့ၣ် ပမ့ၢ်နာ်အီၤ ဒီးပမ့ၢ်ဒိးသူလီၤပသးလၢအဝဲ အတၢ်ဖံးတၢ်မၤအဂီၢ်န့ၣ် အဝဲကပာ်ဖျါပှၤလီၤ. ဒ်န့ၣ်အသိး အဝဲကဒုးသ့ၣ်ညါပှၤလၢပှၤအါဂၤအမဲာ်ညါ ခီဖျိလၢအဝဲအစိကမီၤ အဝဲအလၤကပီၤန့ၣ်လီၤ. အဃိသတးန့ၣ်န့ၣ် အလီၢ်အိၣ်လၢပကဘၣ်မုၢ်လၢ် ပကဘၣ်ပာ်ပတၢ်မုၢ်လၢ်လၢကစၢ်ယွၤ လၢကစၢ်ယွၤန့ၣ် ကမၤစၢၤပှၤလီၤ. ပကဘၣ်နာ်သပှၢ်ကတၢၢ် လၢကစၢ်ယွၤအစိကမီၤန့ၣ် အဃိန့ၣ် ကစၢ်ယွၤကမၤစၢၤပှၤလီၤ. ယွၤအလၤကပီၤကအိၣ်ဖျါထီၣ်လၢပဃိန့ၣ်လီၤ. အဃိသတးန့ၣ် ယတၢ်ဂ့ၢ်တဂီၤညါအံၤန့ၣ် တၢ်လဲၤခီဖျိမၤနၢၤတုၤအိၣ်ပဖီတၢၣ်အပူၤန့ၣ် တၢ်နီၤဖးတၢတခါန့ၣ်န့ၣ် တၢ်မၤတံာ်တာ်ဖးဒိၣ် ဒ်သိးပကတုၤအိၣ်ပဖီတၢၣ်အဂီၢ် ပကဘၣ်အိၣ်ဒီးတၢ်မၤနၢၤခီဖျိအဂီၢ် ဒ်စီၤဒၤဝံး အဝဲလၢအသးပူၤတချုးလၢအလဲၤဒုးစီၤကၤလံယါပှၤဖးဒိၣ်အခါန့ၣ်န့ၣ် အဝဲလဲၤခီဖျိတ့ၢ်တၢ် တၢ်မနုၤလဲၣ်န့ၣ် delay လၢဘၣ်တၢ်မၤတံာ်တာ်အီၤလီၤ. တၢ်ဝဲအံၤန့ၣ်အိၣ်ဝဲဒၣ် ဒီးဒ်န့ၣ်အသိးန့ၣ် တၢ်ခံခါတခါလၢတၢ်သူၣ်ဟးဂီၤ တၢ်သးဟးဂီၤလၢအဝဲအသးပူၤစ့ၢ်ကီးကအိၣ်ဝဲဒၣ်, ဒီးဒ်န့ၣ်အသိးတၢ်တဘၣ်သူၣ်ဘၣ်သးအိၣ်ဝဲဒၣ်, ဒီးဒ်န့ၣ်အသိးတၢ်သးဒ့ဒီလၢအဝဲအဖီခိၣ်န့ၣ်အိၣ်ဝဲဒၣ်လီၤ. ဘၣ်ဆၣ်တၢ်သ့ၣ်တဖၣ်အံၤန့ၣ် အဝဲမၤနၢၤကွံာ်ဝဲဒၣ်, မၤနၢၤကွံာ်ဝဲဒၣ် တၢ်မ့ၢ်တၢ်အဆံးကိာ်ဖိသနာ်က့န့ၣ် ပဝဲသ့ၣ်တဖၣ်ပတဘၣ်ဆိကမိၣ်ဆံးအီၤဘၣ်. တၢ်ဝဲအံၤန့ၣ်မ့ၢ်တၢ်လၢအရ့ဒိၣ်လၢပတၢ်အိၣ်မူပူၤ လၢပကတုၤအိၣ်ပဖီတၢၣ် မ့ၢ်တၢ်လၢအမၤတံာ်တာ်ပှၤ အဃိသတးန့ၣ် ပကဘၣ်မၤနၢၤအီၤ, ဒီးဒ်န့ၣ်အသိးန့ၣ် ပဝဲသ့ၣ်တဖၣ်လၢပတၢ်အိၣ်မူပူၤစ့ၢ်ကီးန့ၣ် ပကတုၤအိၣ်ပဖီတၢၣ်အဂ့ၤကတၢၢ် ဒီးပကအိၣ်ဒီးတၢ်နာ်လၢအဆူၣ်လၢပတၢ်အိၣ်မူပူၤအဂီၢ်န့ၣ် ထီဘိန့ၣ် ပကဘၣ်သ့ၣ်နီၣ်ထီၣ် ကစၢ်ယွၤန့ၣ် မၤစၢၤတ့ၢ်ပှၤဒ်လဲၣ်. ပမ့ၢ်သ့ၣ်နီၣ်ထီၣ်က့ၤန့ၣ် ပတၢ်အိၣ်မူဆူမဲာ်ညါခီန့ၣ် ပတၢ်နာ်န့ၣ် ကဆူၣ်ထီၣ်ကအါထီၣ်လၢပတၢ်အိၣ်မူအပူၤ, ဒီးခံခါတခါန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ဆိးကါ ပတဘၣ်ခိးတၢ်လၢ တၢ်မ့ၢ်ဂ့ၤမးပကမၤဘၣ်. ကစၢ်ယွၤဟ့ၣ်ဃာ်ပှၤ တၢ်သ့ၣ်ညါတၢ်သးဆး တၢ်ကူၣ်ဘၣ်ကူၣ်သ့န့ၣ် ပကဘၣ်ဆိးကါအီၤခဲကနံၣ်အံၤလီၤ. ပတဘၣ်အိၣ်ခိးတၢ်ဆၢကတီၢ်ဘၣ်. ဒီးသၢခါတခါန့ၣ် ပကဘၣ်ကွၢ်ကပာ်ကွံာ် တၢ်လၢဟဲမၤအၢမၤသီပှၤ ဟဲမၤတံာ်တာ်ပှၤ, ဒီးပကဘၣ်သန့ၤသးလၢကစၢ်ယွၤအအိၣ်, ပကဘၣ်ပာ်ဆူၣ်ပသးလၢကစၢ်ယွၤအပူၤလီၤ. ပကဘၣ်ကွၢ်ကပာ်ကွံာ်တၢ်လၢအတဂ့ၤသ့ၣ်တဖၣ်ဒီး ပကဘၣ်ပာ်ဆူၣ်ပသးလၢကစၢ်ယွၤအစုပူၤ, ဒီးတၢ်လွံၢ်ခါတခါဒီးအကတၢၢ်တခါန့ၣ် ပကဘၣ်ပာ်ပတၢ်မုၢ်လၢ်လၢ ကစၢ်ယွၤကမၤစၢၤပှၤ ခီဖျိအစိအကမီၤလီၤ. အဝဲအံၤန့ၣ်န့ၣ် ခီဖျိလၢကစၢ်ယွၤမၤစၢၤပှၤဒံးအဃိသတးန့ၣ် ပမ့ၢ်ဒိးသူၣ်လီၤပသးဒ်လဲၣ်ဂ့ၤလၢပတၢ်အိၣ်မူအပူၤ လၢပလီၢ်ပကျဲသနၢၣ်ဒၣ်ဝဲ, ပမ့မ့ၢ်ပှၤလၢအဘၣ်ယွၤအသး, ပမ့မ့ၢ်ပှၤလၢအစိာ်မူ ကစၢ်ယွၤအတၢ်ဖံးတၢ်မၤ တၢ်သးခုကစီၣ်အတၢ်ဖံးတၢ်မၤန့ၣ် ကစၢ်ယွၤကပာ်ဖျါပှၤ ဒီးပကမ့ၢ်ပှၤလၢအမၤလၤမၤကပီၤကစၢ်ယွၤန့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးဖးထီၣ်က့ၤလံာ်စီဆှံတဆၢ လၢမ့ၢ်ကပသရၣ်ပၢၢ်လီၢ်ဆ့ၣ်နီၤဖးဝဲဒၣ် 1 တံၤမသ့း အဆၢဒိၣ် 4 အဆၢဖိ 16 န့ၣ်လီၤ. ပလီၢ်နသးလၢနကစၢ်ဒၣ်နဲအဂ့ၢ်, ဒီးလၢတၢ်သိၣ်တၢ်သီအဂ့ၢ်တက့ၢ်. အိၣ်လၢအပူၤ ဆိးလၢအပူၤတက့ၢ်. အဂ့ၢ်ဒ်အံၤ, နမ့ၢ်မၤဒ်န့ၣ်ဒီး, နကအုၣ်က့ၤခီၣ်က့ၤနသးဒၣ်နဲ, ဒီးပှၤလၢအနၢ်ဟူတၢ်လၢနၤတဖၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤပဝဲကိးဂၤဒဲး ပကဂုာ်ကျဲးစၢး, ဒီးပကအိၣ် ဒ်သိးပကအိၣ်ဒီးတၢ်နာ်လၢအဆူၣ်, ဒီးပကတုၤအိၣ်တၢ်ပဖီတၢၣ်လၢအဂ့ၤကတၢၢ်န့ၣ်တက့ၢ်. တၢ်ဘျုး.